ဟါလီၤဂီၤနံၤဟါလၤအဂ့ၤနီၤ, အဲၣ်ဒိးတဲဟူဒုးသ့ၣ်ညါသုးရ့ၣ် 14 ဒီးသုးရ့ၣ် 13 တဆံးတက့ၢ်မ့ၢ်ဒ်အံၤလီၤနီၤ. 14 သုးရ့ၣ်ကိးနီၤ, မ့ၢ်တဘျီညါ နတၢ်ပာ်သးဟဲက့ၤသးဒ်လဲၣ်နီၤ, ပနၢ်တပၢၢ်ဘၣ်. တဘျီအခါလၢတၢ်ဒုးတၢ်ယၤအိၣ်ပတုာ်ဒံးသးအခါန့ၣ်နီၤ, နထံၣ်လိာ်သးဒီးယၤ တနံၤတဘျီခံနံၤတဘျီမးမးလီၤ. ဒီးနတဲဒ်လဲၣ်, နတဲလၢခိၣ်နၢ်မ့ၢ်အိၣ်ဒီးတၢ်ရဲၣ်တၢ်ကျဲၤလၢဘၣ်ပာ်ဖှိၣ်မၤသကိးက့ၤတၢ်, တၢ်နဲၣ်လီၤမ့ၢ်အိၣ်ဖဲအဆိန့ၣ် ပသးလီလၢပကပာ်ဖှိၣ်မၤသကိးတၢ်လီၤ. ဒီးနတဲဒ်န့ၣ်, ဒီးယနာ်န့ၢ်အီၤနၤ, ယတမ့ၢ်စ့ၢ်ကီးပှၤကတိၤတၢ်ပၢလၢဘၣ်ဟ့ၣ်ခီဟ့ၣ်နီၤလီၤတၢ်တဂၤစ့ၢ်ကီးဘၣ်. ပကွၢ်ကဒါက့ၤ မုၢ်မဆါတနံၤညါအံၤ ဆၢကတီၢ်ဘၣ်လံလၢပှၤကိးဂၤဒဲးအိၣ်ဒီးတၢ်ပဲာ်ထံနီၤဖးလၢတၢ်ဆၢကတီၢ်ဘၣ်လၢပာ်ဖှိၣ်မၤသကိးတၢ် ကညီဖိကဒဲကဒဲ ပကဘၣ်အိၣ်လီၤဖးဒ်အံၤ တဘိယူၢ်ဃီန့ၣ် တုၤဒၣ်လဲာ်လၢပာ်ဖှိၣ်မၤဖှိၣ်လီၤက့ၤသးတသ့တန့ၢ်လၢၤဘၣ်န့ၣ် ပကီၢ်ဖိတဖၣ်သးလီစ့ၢ်ကီး ပှၤကညီဖိဘၣ်အိၣ်ဃူအိၣ်ဖိး ခီၣ်စုကဝဲၤဖိသ့ၣ်တဖၣ်အံၤန့ၣ် ပကဒဲကဒဲ ပဘၣ်ကွၢ်ဆၢၣ်မဲာ်လိာ်သးဒ်အံၤန့ၣ် တလီၤမံသူၣ်မံသး နၤဒီးပှၤအံၤ အီၣ်မ့ၤတကပၤဃီ, ပအိၣ်ကရူၢ်တဘ့ၣ်ဃီ, ပအိၣ်ကီၢ်ဆၣ်တဘ့ၣ်ဃီ, ပမ့ၢ်ကညီဖိတမံၤဃီအဃိသတးဒီး တၢ်သ့ၣ်တဖၣ်န့ၣ်န့ၣ် ပကဘၣ်သ့ဆိကမိၣ်ထီၣ်, ပမ့ၢ်ကညီတကလုာ်ဃီ, ပအိၣ်ကရူၢ်အိၣ်တဝီ အိၣ်ကီၢ်ဆၣ်တဘ့ၣ်ဃီ, ပတၢ်ပာ်သးဃီဒီး တဒ်သိးလၢပသးနီတဘျီလၢၤဘၣ်. အခါခါအံၤ ဖု 14 သုးရ့ၣ်ခိၣ်ဧၢ, အခါခါအံၤန့ၣ် နတဲဒ်လဲၣ်, နတဲလၢပှၤလဲၤကွံာ်လီၤတၢ်, ပှၤလဲၤစၢၤလီၤတၢ်လၢကမၤမိၢ်ဟီၣ်ကဝီၤတၢ်သ့ၣ်တဖၣ်န့ၣ်န့ၣ် စ့ၢ်ကီးစံးအိၣ်အလီၢ်အကျဲ, ပအိၣ်စ့ၢ်ကီးဒီးပတၢ်မုၢ်လၢ်ကွၢ်စိ, ပအိၣ်ဒီးပစ့ၢ်ကီးပတၢ်တီၢ်လၢ ဒုၣ်ဒါလၢအိၣ်လၢပှၤဟီၣ်ကဝီၤပူၤန့ၣ် တၢ်ကဘၣ်မၤအီၤ, တၢ်ကဘၣ်မၤဟးဂီၤကွံာ်အလီၢ်အကျဲ, တၢ်ပညိၣ်အိၣ်ပာ်ဝဲဒ်န့ၣ် ပတသးအိၣ်လဲၤမၤပှၤကညီဖိကဒဲကဒဲဘၣ်. ပှၤကညီဖိလၢတမၤပယီၤအတၢ်မၤဘၣ်န့ၣ် လ့ၤတက့ၤ တၢ်တမၤဟူးအီၤဘၣ်, တၢ်တမၤဆါအီၤဘၣ်, တၢ်တမၤဘၣ်ဒိအီၤဘၣ်. နဲဟီမး နအီၣ်မ့ၤလၢယမဲာ်ညါ, နဒိၣ်ထီၣ်လၢယမဲာ်ညါ, ပမ့ၢ်ကွၢ်ကဒါက့ၤလၢမုၢ်မဆါတနံၤညါအံၤန့ၣ် နကဘၣ်ပာ်သးသးတဖျၢၣ်ဃီ, သ့ၣ်ညါဘၣ်လၢ သုးခိၣ်စးအ့ သုးဂ့ၢ်ဝီခိၣ် တၢ်နဲၣ်န့ၣ် သုးဂ့ၢ်ဝီခိၣ်အအိၣ်န့ၣ် နဃ့ထီၣ်ပှၤကညီဒီးစၢဃီၤန့ၢ်နၤ, ပှၤလၢသုးခိၣ်စးအ့ စၢဃီၤဝဲသ့ၣ်တဖၣ်အံၤ မ့ၢ်ဝဲပှၤဖိသၣ်လၢဒိၣ်ထီၣ်သီသီ, မ့ၢ်ဝဲပှၤဖိသၣ်လၢနုာ်လီၤသုးသီသီ, ပှၤ 15 16 နံၣ်ဖိသ့ၣ်တဖၣ် အိၣ်စ့ၢ်ကီးဒီးအမိၢ်အပၢ်, မ့ၢ်ဒၣ်လၢပှၤညါစၢ်ကျၢၤဒံးတၢ်ဖံးတၢ်မၤတုၤလီၤတီၤလီၤဘၣ်ဒီး ပသူအီၣ်အီၤဖဲပသး, ဘၣ်ကွၢ်ဆၢၣ်မဲာ်လီၤက့ၤသးဒီးပဝဲသ့ၣ်တဖၣ် မ့ၢ်စ့ၢ်ကီးတၢ်လီၤမၢ်လၢပသးလီက့ၤအီၤ, နဲစ့ၢ်ကီးန့ၣ် နမ့ၢ်ပှၤလၢအနံၣ်ပှဲၤလါပှဲၤထီၣ်လံ, ပကွၢ်ကဒါက့ၤ နသးဒီးပှၢ်လံ, အလီၢ်အိၣ်လၢနကဘၣ် ဒီးသန့ၤထီၣ်သးက့ၤလၢတၢ်ဘူၣ်တၢ်ဘါတကပၤ, ဒီးလၢတၢ်စုဆူၣ်ခီၣ်တကး တၢ်လၢတကြၢးတဘၣ်ဘၣ်သ့ၣ်တဖၣ်န့ၣ် တအိၣ်လၢနၤပှၤစုပူၤလၢၤဘၣ်နီၢ်ခီန့ၣ် ကဘၣ်အိၣ်က့ၤလၢပှၤတစိၤလဲၤပှၤတစိၤဟဲလီၤ. မ့မ့ၢ်လၢနၤပှၤန့ၣ် ပကဘၣ်သန့ၤထီၣ်က့ၤပသးလၢတၢ်ဘူၣ်တၢ်ဘါ, ပကဘၣ်ဃ့ဘါထုကဖၣ်လၢခံခီယၢ်ပၤ တၢ်သးလီၤပလိာ်ကလဲၤဝဲတမံၤဃီတခါဃီ, ကသူၣ်ထီၣ်က့ၤတၢ်မုာ်တၢ်ခုၣ်အဂီၢ်န့ၣ် တၢ်ဆီလဲလိာ်သူၣ်ဆီလဲလိာ်သးကသ့ကန့ၢ်လၢပှၤဟီၣ်ခိၣ်ဖိအသူၣ်ကံၢ်အသးလဲကိးဂၤဒဲး, ပဘၣ်ဃ့ဘါထုကဖၣ်လၢပှၤအါဂၤအဂီၢ်ဒီး ပဘၣ်အးလီၤက့ၤပသးလၢတၢ်ထံတၢ်တီအစုပူၤလီၤ. ဒီးနသးဒ်ပှၢ်ထီၣ် နတၢ်ပာ်သးဒ်တဂ့ၤလၢၤ, နသးဒ်ပှၢ်ထီၣ်ဒီးနပာ်က့ၤနသးဒ်န့ၣ် နဟံးထီၣ်မူဒါလၢဒုးယၤခိၣ်အမူအဒါ, ဒုးယၤခိၣ်အမူအဒါန့ၣ် ကဘၣ်မ့ၢ်လၢပှၤလၢသူၣ်ဘီၣ်သးစၢ်, ပသးပှၢ်လံ ပတကၢကီၢ်လၢဒုးယၤအတၢ်ဖံးတၢ်မၤလၢၤဘၣ်. မ့ၢ်ကွၢ်ကဒါက့ၤဒီးလၢ 2013 သုးရ့ၣ်ခိၣ်လါစၢၤ သုးရ့ၣ်ခိၣ်ခံ သုးခိၣ်ကၠီၤဝ့ တဘျီအခါ တၢ်ကဲထီၣ်အသးလၢကတၢၢ်တံာ်ဟီၣ်ကဝီၤ တၢ်ဒုးတၢ်ယၤအိၣ်ထီၣ်ဖဲန့ၣ်အဆၢကတီၢ် သုးသ့ၣ်တဖၣ်န့ၣ် ဒ်သိးလၢသုတလီၤမုၢ်လီၤမၢ် သုတဘၣ်ဒိဘၣ်ထံး သုတလီၤမုၢ်ပြံပြါ သုတသ့ဖုးဆါဖုးလၢပဒုၣ်ပဒါ ဒ်အမ့ၢ် စစ်ကောင်စီ တဖၣ်အသုးအကျါတဂ့ၤ, ပမ့ၢ်ကညီဖိကဒဲကဒဲန့ၣ် တကြၢးလၢပဘၣ်မၤသံမၤဝီလိာ်သးလၢၤဘၣ်န့ၣ်န့ၣ် အိၣ်ဒီးတၢ်ဆိကမိၣ်တၢ်တူၢ်ခီၣ်ပာ်သး တုၤမ့ၢ်လၢပခိၣ်ပနၢ်လၢဘၣ်ထွဲဟီၣ်ကဝီၤဖဲန့ၣ်သ့ၣ်တဖၣ် ကဟုကယာ်က့ၤသု ကဟုကယာ်က့ၤအဝဲသ့ၣ် စၢပူၤဖျဲးထီၣ်ကွံာ်လၢတၢ်သံတၢ်ပှၢ်အလီၢ်န့ၣ် ကဒဲကဒဲပှၤကညီဖိကဘၣ်အဲၣ်လီၤကွံလိာ်သးန့ၣ် ပတၢ်အိၣ်ဒီးတၢ်ဆီၣ်ထွဲမၤစၢၤ တၢ်ဟံးထွဲကွၢ်ထွဲလီၢ်ခံ, ဒီးတုၤလၢခံကတၢၢ်န့ၣ် ကသ့ၣ်ညါဘၣ်က့ၤလၢ ပတၢ်သူၣ်စူၤသးစူၤ ပတၢ်တိစၢၤပြဲၤစၢၤဝဲန့ၣ်န့ၣ် တဒိးန့ၢ်ဘၣ်က့ၤတၢ်အဘျုးအဖှိၣ် ကဲထီၣ်က့ၤတၢ်ပာ်ဒ့ၣ်ပာ်ကမၣ်က့ၤတၢ်ဃီလၢပဝဲ ပခဲနံၣ်ကရၢမိၢ်ပှၢ်ကန့ၣ်န့ၣ် အိၣ်ဒံးဝဲတနီၤဒံး. နာ်က့ပမ့ၢ်ကွၢ်ကဒါက့ၤန့ၣ်န့ၣ် ပကညီဖိဒုးလိာ်သးကဒဲကဒဲ တၢ်ယံာ်တ့ၢ်လံ နံၣ်ယံာ်လါထၢလံ တုၤပဒၣ်လဲာ်လၢ ပထံဖိကီၢ်ဖိ တကျၢၤသူၣ်မံသးလၢၤ လၢၤဘၣ်. ပထံဖိကီၢ်ဖိ သူၣ်တကွဲၤသးတကွဲက့ၤလၢပဝဲခံခီယၢ်ပၤအဃိန့ၣ်န့ၣ် ပဘၣ်အိၣ်ဒီးတၢ်ဆိကမိၣ် အိၣ်ဒီးတၢ်ဃူတၢ်ဖိးတၢ်ပာ်ဖှိၣ်မၤသကိးက့ၤတၢ် အန့ၣ်န့ၣ် မ့ၢ်ဒၣ်လၢပခဲနံၤအိၣ်တၢ်တူၢ်ခီၣ်ပာ်သးအိၣ်ဝဲဒ်န့ၣ် ခါခါအံၤန့ၣ် သုးရ့ၣ် 13 သုးရ့ၣ်ဒီး တၢဝးတၢလွံၢ်သုးရ့ၣ် သုးရ့ၣ်ခံဘ့ၣ်အံၤန့ၣ် သုတၢ်မုၢ်ညိၣ် သုတၢ်မုၢ်လၢ် သုတၢ်တီၢ်အိၣ်ဒ်လဲၣ်. ပကမၤထူၣ်ဖျဲးထီၣ်က့ၤပပှၤကလုာ်ဆူတၢ်မုာ်တၢ်ခုၣ် ပကမၤထူၣ်ဖျဲးထီၣ်က့ၤပပှၤကလုာ်ဆူတၢ်သဘျ့န့ၣ်န့ၣ် ပကဘၣ်မၤလီၤပှီၤသကိးက့ၤ မီၤစိရိၤလၢအပၢဆူၣ်ပၢစိးပှၤလၢအနံၣ်ယံာ်လါထၢလၢတၢ် 70 အဘျဲၣ်အတီၢ်ပူၤအံၤန့ၣ် ပကဘၣ်ဒုးလီၤတပှီၤသကိး ပတၢ်မုၢ်လၢ်ဖီတၢၣ်ကဘၣ်အိၣ်ဝဲဒ်န့ၣ် သုဝဲလၢစ့ၢ်ကီးစံးကအိၣ်ဂၢၢ်ဆိးကျၢၤ လၢစ့ၢ်ကီးစံးကအိၣ် သုတလီၤပှီၤတဂ့ၤန့ၣ်န့ၣ် သုဖီၣ်ဂၢၢ်ဖီၣ်ကျၢၤက့ၤအတၢ် သုမၤပှဲၤက့ၤအထီခိၣ်မီၤပူၤ သုမၤပှဲၤက့ၤအတၢ်ဖံးတၢ်မၤ ဒ်သိးသုတလီၤတဲာ်တဂ့ၤန့ၣ် သုဒီသဒၢသုတြီဆၢက့ၤတၢ်လၢ ဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ် မ့ၢ်ကညီဖိအမူအဒါဧါ. တၢ်သ့ၣ်တဖၣ်န့ၣ် ဆိကမိၣ်ထံထံ တမ့ၢ်ကညီဖိအမူအဒါဘၣ်. ကညီဖိကဘၣ်မၤကညီအမူအဒါ ကညီဖိန့ၣ် အဝဲမ့ၢ်သ့ၣ်ညါလီၤသးလၢကညီဖိန့ၣ်န့ၣ် အကဘၣ်မၤဝဲကညီအတၢ်ဖံးတၢ်မၤအဃိန့ၣ်န့ၣ် ပကဘၣ်ပဲာ်ထံနီၤဖးက့ၤတၢ်သ့ၣ်တဖၣ်န့ၣ် မ့ၢ်ဘၣ်ကွၢ်ကဒါက့ၤလၢကီၢ်ပယီၤပူၤန့ၣ် ကလုာ်ဒူၣ်လၢအဖီၣ်စုကဝဲၤသ့ၣ်တဖၣ်န့ၣ်န့ၣ် အတၢ်မုၢ်လၢ်အတၢ်တီၢ်အိၣ်ဝဲလၢ အကမၤလီၤပှီၤက့ၤ စစ်ကောင်စီ စစ်အာဏာရှင် တဒူၣ်အံၤလီၤ. အဝဲန့ၣ်န့ၣ် ကိးဖုဒဲး ကိးကလုာ်ဒဲးလၢကလုာ်ဒူၣ်လၢအိၣ်လၢကီၢ်ပယီၤပူၤန့ၣ် အတၢ်ပညိၣ်တၢ်မုၢ်လၢ်ဖီတၢၣ်အိၣ်ဝဲလၢ ကမၤလီၤတဲာ်ကွံာ် စစ်ကောင်စီ တဖုအံၤန့ၣ် အိၣ်ဒီးတၢ်ပာ်သးအကျဲမုဆူလီၤ. ဒီးပဝဲလၢပကကဲပှၤကညီတကလုာ်ဟီန့ၣ်န့ၣ် ပဘၣ်ယိၣ်က့ၤလၢ စစ်ကောင်စီ ကလီၤတဲာ်ဒီးအိၣ်တဒူၣ် မတၤဒုမ့ၢ်အိၣ်လဲၣ် တဂၤလၢတၢ်ဘၣ် ဆီတလဲကွံာ်သူၣ်သးသ့ၣ်တဖၣ် တၢ်တဘၣ်ဆူးတၢ်အဘၣ် တဘျီဃီပာ်သူၣ်ပာ်သးဒ်န့ၣ် အဲၣ်ဒိးပီၢ်လီၤခံ အဲၣ်ဒိးကွၢ်လီၤမဲာ် အဲၣ်ဒိးမၤသကိးတၢ် အဲၣ်ဒိးအီၣ်မ့ၤတကပၤဖျၢၣ်ဃီ အဲၣ်ဒိးလၢသးတဖျၢၣ်ဃီခါထီၣ်ခီၣ်ဃူဃူဆူ တၢ်မုၢ်လၢ်ကွၢ်စိ ဒ်သိးထံဖိကီၢ်ဖိ သုတဘၣ်တူၢ်ဘၣ်ကီၤလၢတၢ်ယံာ်ယံာ်ထၢထၢလၢၤတဂ့ၤ, ဒ်သိးထံဖိကီၢ်ဖိ တဘၣ်တူၢ်တၢ်နးတၢ်ဖှီၣ် တၢ်ဆူၣ်မဲာ်ကဲၤမဲာ်ယံာ်ယံာ်ထၢထၢလၢၤတဂ့ၤန့ၣ် အဝဲန့ၣ် ယတၢ်သူၣ်ခီၣ်ပာ်သးအိၣ်ဝဲဒ်န့ၣ် နဲခီဒုး နတၢ်တူၢ်ခီၣ်ပာ်သး ဒီးယတၢ်တူၢ်ခီၣ်ပာ်သးဟီန့ၣ်န့ၣ် ဖဲတမံးနံးတစဲးကးအတီၢ်ပူၤန့ၣ် တလီၤပလိာ်ဒံးဘၣ်. တဒ်သိးဆၢမုၢ်လၢ်လၢ တၢ်ပာ်သးဒီးတၢ်ဆိကမိၣ်တၢ်တူၢ်ခီၣ်ပာ်သး ကလဲၤတမံၤဃီအဂီၢ်န့ၣ်န့ၣ် မ့ၢ်ဒၣ်ယတၢ်မုၢ်လၢ် 14 ဖုသရ့ခိၣ် အခါအံၤနပှၤန့ၣ် ဟဲထီၣ်မးဟဲထီၣ်လီၤ, ဟဲထီၣ်မးဟဲထီၣ်လီၤ. နကလဲၤဖဲလဲၣ်, နအဲၣ်ဒိးမၤလၢ KNU ကရၢမိၢ်ပှၢ် KNLA ကလီၤပှီၢ်ကွံာ်ဟီဧါ. ဆိကမိၣ်ဝဲသ့တခါန့ၣ် KNU ကရၢမိၢ်ပှၢ် KNA မ့ၢ်လီၤတဲာ် နမ့ၢ်ပှၤကညီဖိ နကဘၣ်တူၢ်ကးလၢဆိကမိၣ်က့ၤအီၤ တၢ်သ့ၣ်တဖၣ်န့ၣ်န့ၣ် ယမ့ၢ်ပှၤလၢအညါစၢ် ယမ့ၢ်ပှၤလၢ ယအဲၣ်ဒိးဘိးဘၣ်သ့ၣ်ညါတဲသကိးတၢ်ဒီးနၤဒ်န့ၣ် အံၤဒီး ပှၤစၢဃီၤန့ၢ်နၤသုးဒီး မ့ၢ်စ့ၢ်ကီးပှၤဖိသၣ်လဲၤလဲၤလီၤ. တသ့ၣ်ညါ စုဆ့စုထွဲ တသ့ၣ်ညါတၢ်နီတမံၤ ထီၣ်တၢ်မၤလိ အအိၣ်လၢအသုးက့ပူၤဖဲန့ၣ် အသုးရ့ၣ်ပူၤဖဲန့ၣ် ပှၤတပျဲဖီၣ်အီၤကျိ အဝဲသ့ၣ်န့ၣ် ဘၣ်မနုၤဃိလဲၣ် ပှၤသးအုးလၢကစံၣ်ဖျိး ပှၤတပျဲဖီၣ်အီၤကျိ ပှၤမံခိးအီၤနီၢ်ဆိ ပှၤခိးဒီးက့ၤ ပှၤပာ်ဃာ်လၢတၢ်ခၢၣ်သး တုၤလၢအခီဃီၤလၢနအိၣ်မးလၢပှၤဟ့ၣ်လီၤအီၤကျိ ဒ်သိးလၢ နုာ်လီၤတၢ်လီၢ်ဆူနအိၣ်ဘျီဒီး စံၣ်ဖျိးသုတသ့တဂ့ၤ. မ့ၢ်တၢ်မၤဒဲးဘးက့ၤပှၤဒံၣ်ပှၤဖိ, မ့ၢ်တၢ်မၤဒဲးဘးက့ၤပှၤဖိပှၤလံၤ, တၢ်သ့ၣ်တဖၣ်န့ၣ်န့ၣ်ဒီး ကဲပှၤသးပှၢ်ဒီး ပတယၢၢ်ကဘၣ်ဃၢသၢ ပှၤဖိပှၤလံၤသ့ၣ်တဖၣ် ပှၤတလုၢ်အီၤလၢတၢ်ခီၣ်လီၢ်ကီၢ်လီၤဘၣ်, ပှၤလုၢ်အီၤလၢမ့ၢ်ဝါထံဆံ, ဟဲလၢပှၤသွံၣ်ဟဲလၢပှၤထံ, မ့ၢ်သံတဂၤဂၤဒီးပှၤလီကီက့ၤ, မ့ၢ်သံတဂၤဂၤဒီးပှၤမဲာ်ထံမဲာ်နိလီၤ, ဒီးယဲယဆိကမိၣ်မ့ၢ်တခါ တကြၢးလၢပဘၣ်မၢအီၣ်သူအီၣ်ပှၤဒံၣ်ပှၤဖိလၢ တလံၤတပျၢ်တကန့ၣ်တဂ့ၤ, ဒီးလၢနဲဟီဒီး နဆိကမိၣ်ဘၣ်က့ၤန့ၣ် ဒီးသုးခိၣ်ကးအ့ဟီဒီး စၢဃီၤန့ၢ်နၤပှၤ အိၣ် 17, 18, 16, 17, 18, 16, စၢဃီၤ သုးခိၣ်ကးအ့ တၢ်န့ၣ်န့ၣ် အဝဲသုးဂ့ၢ်ဝီခိၣ် သုးခိၣ်ကးအ့န့ၣ် မတၤလဲၣ်သ့ၣ်ညါလၢၤဘၣ်, ဆိကမိၣ်က့ၤတသ့လၢၤဘၣ်တၢ်ဝဲအံၤ. အဃိန့ၣ်န့ၣ် ဆိကမိၣ်ထံက့ၤအီၤဂၤစဲးဂၤစဲး အခါခါအံၤန့ၣ်န့ၣ် သုးခိၣ်စီၤစဲၣ်သိ သုးခိၣ်လၢ်စဲးန့ၣ် တခီစဲၣ်သိ သုးရ့ၣ်ခိၣ် သုးခိၣ်ကၠီၣ်ဝ့ တဘျီအခါလၢညါ သုးခိၣ်လၢ်စဲးတဲဝဲဒၣ်လၢ ဆၢမုၢ်လၢ်က့ၤလၢပခိၣ်ပနၢ်ကနဲၣ်လီၤပှၤလၢက့ၤပာ်ဖှိၣ်မၤသကိးတၢ်, အဝဲန့ၣ် တဲလၢမဲာ်လီၤ ထံၣ်လၢမဲာ် မဲာ်တကိးမဲာ် တဲတကိးဘၣ်တၢ်ဒီးယၤ အခါအံၤတဘျီ စၢပူၤစၢဖျဲးအီၤဆူတၢ်ဒဲးဘး စၢပူၤစၢဖျဲးအီၤဆူတၢ်သံတၢ်ပှၢ် စၢပူၤစၢဖျဲးအသးသမူဆူတၢ်ပူၤဖျဲးလီၤဒီး မုၢ်တနံၤန့ၣ် က့ၤက့ၤကွၢ်ဆၢၣ်မဲာ်ကဒါဒီး ပဝဲပ KNU န့ၣ် သးလၢအတလိၤတဃီၤလဲၣ်. စီၤစဲၣ်သိ သုးရ့ၣ်ခိၣ်အဝဲတဲယၤ နၤန့ၣ် ဖုလံၤဧၢ, နညါစၢ်ဒံး သးဝဲန့ၣ် သးမံန့ၣ် တချုးမံဘၣ်န့ၣ် ပှၤမုၢ်နွံနံၤဖိန့ၣ် သးဘါထုကဖၣ်လၢအဂီၢ်ခဲလၢာ်လီၤ. အဃိန့ၣ်န့ၣ် အဆၢကတီၢ်ဘၣ်လၢ ဘၣ်ဘါထုကဖၣ်တၢ်အဆၢကတီၢ်ဘၣ်လံ သညါပှၢ်လံ ပဘၣ်ကဒီးသန့ၤသးလၢထူလၢယွၤ ပမ့ၢ်ပာ်ပသးလီၤလၢ ကရၢမိၢ်ပှၢ်အံၤမၤတၢ်တဘၣ်ဘၣ် ကရၢမိၢ်ပှၢ်အံၤမၤတၢ်တတီဘၣ် ပကမၤဒ်စ့ၢ်ကီး စံးအတၢ်ဖံးတၢ်မၤတဘိယူၢ်ဃီတုၤလၢမုၢ်မဆါတနံၤညါအံၤန့ၣ် စစ်ကောင်စီသ့ၣ်တဖၣ်န့ၣ်န့ၣ် အဂံၢ်အဘါသ့ၣ်တဖၣ်န့ၣ် အိၣ်ထီၣ်ဒံးထဲလဲၣ်, အဂံၢ်အဘါန့ၣ်အိၣ်ထီၣ်ဒံးဆံးအါလဲၣ်, ဒီးလၢပဃိန့ၣ် စစ်ကောင်စီအဂံၢ်ဘါအိၣ်ဒံး, လၢပဃိန့ၣ် စစ်ကောင်စီမၤတၢ်ကသါသ့ဒံး, တလိၣ်ပာ်သးဒ်န့ၣ်ဘၣ်, တဘၣ်ဃးလၢပဝဲပှၤကညီဘၣ်. ပှၤကညီန့ၣ် အတၢ်မၤန့ၣ် ပှၤကညီအမူဒါလီၤ. ပမ့ၢ်တဲလိၤလိၤန့ၣ် ကန့ၣ် တၢ်မၤကဒၢသူၣ်ကဒၢသး, တၢ်မၤခိၣ်ခံကဒါသုမဲာ်, တၢ်မၤခိၣ်ခံကဒါသုသူၣ်သုသး, မ့ၢ်တဲလိၤလိၤန့ၣ် အဖျါဝဲဒ်န့ၣ်အဃိန့ၣ် ယတတဲဘၣ်တၢ်ဒ်အံၤလၢၤဘၣ်ဒီး ယံာ်တ့ၢ်လံ လၢတၢ်သးဘၣ်ဒိအပူၤ လၢတၢ်သးတမုာ်ဘၣ် တဲဟူးတဲသါလီၤက့ၤလၢပှၤအဂၤသ့ၣ်တဖၣ် ကနၢ်ဟူဘၣ်က့ၤဝဲ လၢပထံဖိကီၢ်ဖိ ပပှၤကမျၢၢ်မုၢ်လၢ်တၢ်လၢပဂီၢ်လီၤ. ပာ်ဂံၢ်ပာ်ဘါပှၤလီၤ. လၢပဃိ ပထံဖိကီၢ်ဖိကမျၢၢ်သးသုတဘၣ်ဖှီၣ်တဂ့ၤ, လၢပဃိ ပထံဖိကီၢ်ဖိ ဒူဖိသဝီဖိ ပပှၤကလုာ် သုတဘၣ်သးဘၣ်ဖှီၣ်လၢပအဃိတဂ့ၤန့ၣ် ပဝဲန့ၣ် ပဘၣ်ဆိကမိၣ်အါထီၣ် ဆၢဂ့ၤဆၢဝါဘၣ်က့ၤ ယသုးခိၣ်သုးနၢ် ယမိၢ်ယပၢ် ဒ်အမ့ၢ် 13 သုးရ့ၣ်ခိၣ် 13 သုးရ့ၣ်ခိၣ်ခံ ဒ်အမ့ၢ် 14 အသုးရ့ၣ်ခိၣ် လၢမုၢ်တဟါညါအံၤ ဆိၣ်ဂ့ၤဆိၣ်ဝါဘၣ်သုလၢ သုးခိၣ်မၤက့ၤပှၤကညီအမူအဒါ မၤက့ၤပှၤပှၤကလုာ်အမူအဒါ ဃူဃူဒူဒူ ဆူပတၢ်မုၢ်လၢ် မ့ၢ်ပတၢ်ကတိၤ ဒုးသ့ၣ်ညါနၢ်ဟူလိာ်သးဒ်န့ၣ်လီၤ. တၢ်ဘျုးတၢ်ဘျုး. ဟါလၢဂီၤနံၤဟါလၤအဂ့ၤနီၤ, အဲၣ်ဒိးတဲဟူဒုးသ့ၣ်ညါ သုးရ့ၣ် 14 ဒီးသုးရ့ၣ် 13 တဆံးတက့ၢ်မ့ၢ်ဒ်အံၤလီၤနီၤ. 14 သုးရ့ၣ်ခိၣ်နီၤ, မ့ၢ်တဘျီညါ တၢ်ပာ်သးဟဲက့ၤသးဒ်လဲၣ်နီၤ, ပနၢ်တပၢၢ်ဘၣ်. တဘျီအခါလၢတၢ်ဒုးတၢ်ယၤအိၣ်ပတုာ်ဒံးသးအခါန့ၣ်နီၤ, နထံၣ်လိာ်သးဒီးယၤ တနံၤတဘျီ ခံနံၤတဘျီမးမးလီၤ. ဒီးနတဲဒ်လဲၣ်, နတဲလၢခိၣ်နၢ်မ့ၢ်အိၣ်ဒီးတၢ်ရဲၣ်တၢ်ကျဲၤလၢ ဘၣ်ပာ်ဖှိၣ်မၤသကိးက့ၤတၢ်, တၢ်နဲၣ်လီၤမ့ၢ်အိၣ်ဖဲအဆိန့ၣ် ပသးလီလၢပကပာ်ဖှိၣ်မၤသကိးတၢ်လီၤ. ဒီးနတဲဒ်န့ၣ် ဒီးယနာ်န့ၢ်အီၤနၤ, ယတမ့ၢ်စ့ၢ်ကီးပှၤကတိၤတၢ်ပၢလၢဘၣ်ဟ့ၣ်ခီဟ့ၣ်နီၤလီၤတၢ်တဂၤစ့ၢ်ကီးဘၣ်. ပကွၢ်ကဒါက့ၤ မုၢ်မဆါတနံၤညါအံၤ ဆၢကတီၢ်ဘၣ်လံလၢပှၤကိးဂၤဒဲးအိၣ်ဒီးတၢ်ပဲာ်ထံနီၤဖးလၢတၢ်ဆၢကတီၢ်ဘၣ်လၢပာ်ဖှိၣ်မၤသကိးတၢ် ကညီဖိကဒဲကဒဲ ပကဘၣ်အိၣ်လီၤဖးဒ်အံၤ တဘိယူၢ်ဃီန့ၣ် တုၤဒၣ်လဲာ်လၢပာ်ဖှိၣ်မၤဖှိၣ်လီၤက့ၤသးတသ့တန့ၢ်လၢၤဘၣ်န့ၣ် ကီၢ်ဖိတဖၣ်သးလီစ့ၢ်ကီးပှၤကညီဖိဘၣ်အိၣ်ဃူအိၣ်ဖိး ခီၣ်စုကဝဲၤဖိသ့ၣ်တဖၣ်အံၤန့ၣ် ပကဒဲကဒဲပဘၣ်ကွၢ်ဆၢၣ်မဲာ်လီၤ.